ဂ့ၤ မိၢ်ပၢ်သရၣ်သမါ ဒီပုၢ်ဝဲၢ်ကိးဒံနီၢ်ဂၤဒဲး, ဆၢဂ့ၤဆၢဝါသုလၢတဟါညါအံၤလီၤနီၤ. အဝဲတဟါညါအံၤန့ၣ် ယအိၣ်ဝဲဒၣ်ဒီးတၢ်ဒုးသ့ၣ်ညါက့ၤဝဲဒၣ် ပဝဲပပှၤတဝၢလၢအိၣ်ဝဲဒၣ်လၢဝ့ၢ် Regina မ့ၢ်ဂ့ၤနီၤ, လၢ Saskatoon အပူၤမ့ၢ်ဂ့ၤ, လၢ Moose Jaw မ့ၢ်ဂ့ၤ, Prince Albert မ့ၢ်ဂ့ၤနီၤ, ပှၤလၢအိၣ်ဝဲဒၣ်လၢ Saskatchewan အကီၢ်ရ့ၣ်အတၢ်ပၢသ့ၣ်တဖၣ်န့ၣ်န့ၣ်, ခဲခဲအံၤန့ၣ် ခီဖျိလၢပဒိၣ်ခံဖုနီၤ, ပဒိၣ်ခံဖု အဝဲသ့ၣ်ကဟံးထီၣ်ဖီၣ်ထီၣ်မူဒါလၢတၢ်ကပၢဆှၢကဒီးဝဲဒၣ်ပဝဲပကီၢ်ရ့ၣ်ခါဆူညါ 3 နံၣ်တီၢ်ပူၤနီၤ. အဃိန့ၣ်န့ၣ် ခဲခဲအံၤန့ၣ် ဘၣ်လၢတၢ်ဃုထၢဆၢကတီၢ်ဘၣ်လံနီၤ, ဟဲကဒီး 7 နံၣ်တၢ်ဃုထၢလီၤနီၤ. အဃိသတးန့ၣ် အဝဲတချုးလၢတၢ်ဃုထၢဘၣ်ဒ်န့ၣ် ယအဲၣ်ဒိးဟ့ၣ်သုတၢ်သ့ၣ်ညါနီၤ, တၢ်သ့ၣ်ညါနၢ်ပၢၢ်ဘၣ်ဃးဝဲဒၣ်လၢ ဘၣ်ဃးဝဲဒၣ်ဒီး အဝဲပ party ခံဖုမ့ၢ်နီၤ, ပဒိၣ်ခံဖုလၢအကဃ့ၢ်တၢ်လၢပဂီၢ်မ့ၢ်နီၤ. အဃိန့ၣ်န့ၣ် အိၣ်ခိးဒီးကနၣ်ဘၣ်ကိးဒံနီၢ်ဂၤဒဲးတက့ၢ်နီၤ. ပဝဲပအိၣ်လၢ Saskatchewan ကီၢ်ရ့ၣ်နီၤ, Saskatchewan ကီၢ်ရ့ၣ်န့ၣ်န့ၣ် ခဲခဲအံၤန့ၣ် party အိၣ်ဝဲဒၣ်ခဲလၢာ်ခဲဆ့န့ၣ် ဃုဖုနီၤ, လၢအဝဲသ့ၣ်အဲၣ်ဒိးဃ့ၢ်တၢ်လၢပ အဝဲလၢပဒိၣ်နီၤ, အဲၣ်ဒိးဃ့ၢ်တၢ်လၢပကီၢ်ရ့ၣ်အခၢၣ်စးမ့ၢ်နီၤ. ဘၣ်ဆၣ်သနာ်က့န့ၣ်ဒီး အဝဲတဟါညါအံၤန့ၣ် ယကတဲဝဲဒၣ်ထဲလီၤ အဝဲ party ခံဖုလၢ အဝဲ အတၢ်မၤလၢကဲပှၤ vote အါတက့ၢ်နီၤ, ပှၤဟံးန့ၢ်အရ့အါတက့ၢ်အဃိန့ၣ်န့ၣ် အါတက့ၢ်လၢပှၤဘၣ်သးအါတက့ၢ်အဃိသတးန့ၣ် ယကတဲဘၣ်ဃးဝဲဒၣ် party ခံဖုလီၤမ့ၢ်နီၤ, လၢအမ့ၢ်ဝဲဒၣ် ပ Saskatchewan နီၤ, Saskatchewan Party ဒီး NDP Party နီၤ. တၢ်ခံဖုအံၤန့ၣ်န့ၣ် အဝဲသ့ၣ်ဃ့ၢ်တၢ်န့ၣ်န့ၣ် ခဲခဲအံၤန့ၣ် ဃ့ၢ်တၢ်သဃဲၤသဃဲၤလီၤအသးလီၤ ဒ်သိးအဝဲသ့ၣ်ကနၢၤဘၣ်ဝဲဒၣ် အဝဲတၢ်ဃုထၢလၢ အဝဲတနံၣ်ညါအံၤအတီၢ်ပူၤမ့ၢ်နီၤ. ဒီးယကတဲပၠးသုဝံၤဘျီန့ၣ် သုက vote ဝဲဒၣ်လၢတၢ်ဃုထၢလၢဘျီအံၤဒ်လဲၣ်ဒ်လဲၣ်န့ၣ် ယကတဲပၠးသုဂ့ၢ်ကျိၤခဲလၢာ်လီၤနီၤ. အဃိ ကဲ ခဲခဲအံၤန့ၣ် ပကတဲသကိးနီၤ, ပကတၢၣ်ပီၣ်သကိးဘၣ်ဃးဝဲဒၣ်လၢ အဝဲပ party ခံဖုလၢအကဃ့ၢ်တၢ်လၢခါဆူညါ လၢပဝဲပကီၢ်ရ့ၣ် Saskatchewan ကီၢ်ရ့ၣ်အဂီၢ်မ့ၢ်နီၤ. အဝဲတၢ်တဖုန့ၣ် မ့ၢ်ဝဲဒၣ် Saskatchewan Party နီၤ. Saskatchewan Party ခဲခဲန့ၣ် ယကတဲပၠးသုနီၤ, ရှဲပၠးသုဘၣ်ဃးဝဲဒၣ်လၢ Saskatchewan Party န့ၣ်န့ၣ် အဝဲသ့ၣ်န့ၣ်န့ၣ် အၢၣ်လီၤနီၤ, အၢၣ်လီၤလၢကမၤဝဲဒၣ်တၢ်မနုၤလဲၣ် လၢမ့ၢ်န့ၢ်ဘၣ်ဝဲဒၣ် အဝဲ အမ့ၢ်န့ၢ်ပၢဘၣ်တၢ်လၢပဂီၢ်မ့ၢ်နီၤ. ခဲခဲအံၤန့ၣ် Saskatchewan Party ခိၣ်န့ၣ် မ့ၢ်ဝဲဒၣ် Scott Moe နီၤ, Scott Moe. မ့မ့ၢ်လၢပ NDP ခိၣ်ဟီဒ်န့ၣ် မ့ၢ်ဝဲဒၣ် Ryan Meili နီၤ. အဃိန့ၣ်န့ၣ် ယကတဲသုဘၣ်ဃးဝဲဒၣ်လၢ ယကတဲပၠးသုဘၣ်ဃးဆိလၢ အဝဲ Saskatchewan Party နီၤ. Saskatchewan Party ပသ့ၣ်ညါဘၣ်ခဲခဲအံၤန့ၣ် အဝဲသ့ၣ်မ့ၢ်ဝဲဒၣ် party တဖုလၢအပၢပှၤဆှၢပှၤလီၤမ့ၢ်နီၤ. ကဲတၢ်တၢတခါနီၤ, တၢ် promise တၢတခါလၢ Saskatchewan Party အဲၣ်ဒိးနီၤ အၢၣ်လီၤဒီး အၢၣ်လီၤလၢကမၤဂ့ၤထီၣ်က့ၤဝဲန့ၣ် မ့ၢ်ဝဲဒၣ်တၢတခါန့ၣ်န့ၣ် အက balance က့ၤဝဲဒၣ် budget လၢ တချုး ဖဲ 2024 အတီၢ်ပူၤန့ၣ် ကမၤဝဲတၢ်ဝံၤလီၤမ့ၢ်နီၤ. အခီပညီန့ၣ်န့ၣ် အဝဲ 2024 အတီၢ်ပူၤန့ၣ် အဲၣ်ဒိး Saskatchewan အစ့နီၤ, အစ့တိာ်ကျဲၤသ့ၣ်တဖၣ်န့ၣ်န့ၣ် အဝဲသ့ၣ်က အစ့န့ၣ်ကသူဝဲဆံးအါဆံးအါ, တၢ်ကဟးထီၣ်အိၣ်ဆံးအါ, တၢ်ကဟဲနုာ်ဆံးအါဆံးအါန့ၣ်န့ၣ် အဝဲသ့ၣ်ကမၤကထိၣ်သတြီၤက့ၤဝဲဒီး ကက့ၤကွၢ်ကဒါက့ၤဝဲဒီး ကက့ၤမၤဃူလိာ်ဖိးလိာ်က့ၤဝဲမ့ၢ် ကက့ၤမၤက့ၤဝဲတၢ်ထဲသိးတုၤသိးလိာ်က့ၤအသးမ့ၢ်နီၤ. ဖဲတချုးလၢ ဖဲ 2024 အတီၢ်ပူၤန့ၣ် ကမၤဝဲတၢ်အဝံၤလီၤမ့ၢ်နီၤ. ဒီးခံခါတခါန့ၣ်န့ၣ် စ့ 124 million န့ၣ်နီၤ, စ့ 124 ကကွဲၢ်န့ၣ်န့ၣ် အဝဲသ့ၣ်ကဟ့ၣ်ဝဲဒၣ် အဝဲသ့ၣ်ကဟ့ၣ်ဝဲဒၣ် tax credit နီၤ, ကဟ့ၣ်ဝဲဒၣ် tax credit လၢပှၤလၢအတ့ထီၣ်ကဒါက့ၤနီၤ, တ့ဂ့ၤထီၣ်က့ၤဝဲဒၣ်အဟံၣ်သ့ၣ်တဖၣ်အဂီၢ်နီၤ, ကိးဝဲဒၣ်လၢ home renovation tax credit နီၤ. အဝဲပှၤလၢကတ့ဂ့ၤထီၣ်အဟံၣ်သ့ၣ်တဖၣ်န့ၣ် တၢ်လၢာ်ဘူၣ်လၢာ်စ့ၤသ့ၣ်တဖၣ်န့ၣ်န့ၣ် အဝဲကဟ့ၣ် အမ့ၢ်လဲၤဒိး tax န့ၣ်န့ၣ် ကန့ၢ်ဘၣ်ကဒါက့ၤဝဲဒၣ်ဒီးအဝဲ credit မ့ၢ်နီၤ. ဒီးသၢခါတခါန့ၣ်န့ၣ် စ့ 260 million န့ၣ် အဝဲသ့ၣ်ကမၤဝဲဒၣ်လၢ ကသူဝဲဒၣ်လၢကမၤစှၤလီၤက့ၤဝဲဒၣ် မ့ၣ်အူလဲနီၤ, ဒ်သိး electricity bill နီၤ, မ့ၣ်အူလဲသ့ၣ်တဖၣ်န့ၣ်န့ၣ် ကမၤစှၤလီၤက့ၤဝဲဒၣ်ဖဲဖဲန့ၣ်န့ၣ် လၢတနံၣ်အတီၢ်ပူၤန့ၣ်နီၤ, Saskatchewan ပှၤလၢအိၣ်လၢ Saskatchewan ပူၤကိးဒံနီၢ်ဂၤဒဲးန့ၣ် အမ့ၣ်အူလဲသ့ၣ်တဖၣ်န့ၣ် ကဟဲစှၤလီၤက့ၤဝဲဒၣ် အဝဲ 10 မျးကယၤပူၤနီၤ, 10 မျးကယၤန့ၣ်န့ၣ် အဝဲကဘၣ်တၢ်မၤစှၤလီၤက့ၤအီၤလၢ အဂၤတခါဒ်န့ၣ် ဘၣ်ဃးဝဲဒၣ်လၢအဝဲ Saskatchewan Advantage Scholarship နီၤ, ဘၣ်ဃးဝဲဒၣ်လၢ scholarship သ့ၣ်တဖၣ်န့ၣ် အဝဲသ့ၣ်ကဟ့ၣ်ဝဲဒၣ် စ့ 8 million နီၤ, အဝဲစ့ 8 million စ့ဃိးကကွဲၢ်န့ၣ်န့ၣ် အဝဲလၢတၢ် 4 နံၣ်အတီၢ်ပူၤန့ၣ် လၢ 4 နံၣ်တီၢ်ပူၤန့ၣ်န့ၣ် ကဟ့ၣ်အါထီၣ်က့ၤဝဲဒၣ် အဝဲ scholarship သ့ၣ်တဖၣ်န့ၣ်န့ၣ် ကမၤအါထီၣ်က့ၤဝဲဒၣ် အဝဲ 750 မး တနံၣ်တနံၣ်န့ၣ် ကမၤအါထီၣ်က့ၤဝဲဒၣ် 750 လၢတဂၤဒီးတဂၤ ပှၤလၢန့ၢ်ဘၣ်ဝဲဒၣ် scholarship သ့ၣ်တဖၣ်န့ၣ် တဂၤဒီးတဂၤအဖီခိၣ်မးနီၤ. ဒီးအဂၤတခါဟီဒ်န့ၣ် ဘၣ်ဃးဝဲဒၣ်လၢ business နီၤ, business လၢအဆံးသ့ၣ်တဖၣ်မးနီၤ, small business န့ၣ်န့ၣ် အဝဲသ့ၣ်အ tax န့ၣ်န့ၣ် ကက့ၤကဒါက့ၤဝဲဒၣ်လၢ zero လီၤနီၤ. ဖဲ October 1 သီ 2020 အတီၢ်ပူၤန့ၣ်န့ၣ် အကဲဝဲအ tax န့ၣ်န့ၣ် ကမ့ၢ်က့ၤဝဲဒၣ် 0% လီၤမးနီၤ. မ့ၢ်အဂ့ၢ်ဒ်လဲၣ် အဝဲသ့ၣ်ဟီဒ်န့ၣ် အၢၣ်လီၤဝဲဒၣ်လၢကအဲၣ်ဒိးမၤဂ့ၤထီၣ်ကဒါက့ၤဝဲဒၣ် တဲလဲၣ် အဲၣ်ဒိး support ဝဲနီၤ, အဲၣ်ဒိးဟ့ၣ်ဂံၢ်ဘါဝဲဒၣ်ပှၤလၢအအိၣ်ဝဲဒၣ်ဒီး business လၢအဆံးဆံးဖိသ့ၣ်တဖၣ်မးနီၤ. ဒီးဖဲန့ၣ်န့ၣ် ဖဲလါ July 1 သီ 2022 နီၤ, တနံၣ်ဝံၤအလီၢ်ခံဟီဒ်န့ၣ် ခံနံၣ်ဝံၤအလီၢ်ခံ တနံၣ်နီၤ, တနံၣ်ဝံၤအလီၢ်ခံန့ၣ်န့ၣ် အဝဲသ့ၣ်အဲၣ်ဒိး မၢဝဲဒၣ် small business ကျဲအံၤန့ၣ်န့ၣ် အတၢ်ကဟ့ၣ်ကဒါက့ၤ အဝဲ tax န့ၣ် ကမၤအါထီၣ်ကဒါန့ၢ်က့ၤဝဲဒၣ် တမျးကယၤလီၤနီၤ, 1% နီၤ, တမျးကယၤလီၤနီၤ. မ့မ့ၢ်လၢ ခံနံၣ်ဝံၤအလီၢ်ခံ 2023 ဟီဒ်န့ၣ် 23 လါ July 1 သီန့ၣ်နီၤ, ခံနံၣ်တဘျဲၣ်ဝံၤအလီၢ်ခံဖဲန့ၣ်န့ၣ် အဝဲကမၤအါထီၣ်ကဒါက့ၤဝဲဒၣ် tax လၢအဝဲသ့ၣ်အဂီၢ်န့ၣ်န့ၣ် 2% နီၤ, လၢ small အဝဲသ့ၣ်န့ၣ် ကမၤစှၤလီၤန့ၢ်က့ၤဝဲဒၣ် small business နီၤ, အဝဲပှၤလၢအအိၣ်ဝဲဒၣ်ဒီး အမုၢ်ကျိၤဝဲၤကွာ် business လၢအဆံးဆံးဖိသ့ၣ်တဖၣ်န့ၣ်န့ၣ် တနံၣ်ဒီးတနံၣ်န့ၣ် ကဘၣ် အခီၣ်ထံးန့ၣ် မ့ၢ်မၤန့ၢ်ဝဲဒၣ်လၢ မ့ၢ်တဘၣ်ဟ့ၣ် tax ဘၣ်ဆၣ်သနာ်က့န့ၣ်န့ၣ် လၢခံန့ၣ်န့ၣ် တနံၣ်ဝံၤအလီၢ်ခံန့ၣ် အ tax ခါန့ၣ်န့ၣ် ကဃ့ကဒါက့ၤဝဲနီၤ, ဃ့ကဒါက့ၤဝဲတနံၣ်န့ၣ် ကမၤထီၣ်န့ၢ်ဝဲ ဝဲတမျးကယၤ, ခံနံၣ်န့ၣ် ခံမျးကယၤနီၤ, တနံၣ်ဒီးတနံၣ်န့ၣ် ကထီၣ်ဝဲကွ့ၢ်ကွ့ၢ်လီၤမးနီၤ. မ့ၢ်အဂ့ၢ်ဒ်လဲၣ်တၢ်ခိတၢ်သွဲန့ၣ် တနံၣ်ဒီးတနံၣ်န့ၣ် ထီၣ်ကဒါက့ၤလီၤမးနီၤ. ကဲခဲအံၤန့ၣ် ပကတဲဘၣ်ဃးဝဲဒၣ်လၢ NDP နီၤ, NDP ဒီးအဝဲသ့ၣ်အတၢ် အ promise သ့ၣ်တဖၣ်မးနီၤ. အဝဲသ့ၣ်အၢၣ်လီၤဒီးတူၢ်လိာ်ဝဲဒၣ်လၢကမၤဂ့ၤထီၣ်က့ၤတၢ်မနုၤလဲၣ် လၢအဝဲသ့ၣ်မ့ၢ်န့ၢ်ဘၣ်ဝဲဒၣ် တၢ်ပၢတၢ်ဆှၢနီၤ, မ့ၢ်ဘၣ်တၢ်ဃုထၢအီၤ လၢကမျၢၢ်သ့ၣ်တဖၣ်လၢကဘၣ်ပၢဆှၢက့ၤဝဲဒၣ် ပ Saskatchewan ကီၢ်ရ့ၣ်န့ၣ်န့ၣ် အဝဲသ့ၣ်တၢ်လၢတၢ်အၢၣ်လီၤလၢအဝဲသ့ၣ် တဲဝဲသ့ၣ်တဖၣ်န့ၣ်မ့ၢ်ဝဲဒၣ်ဒ်အံၤမးနီၤ. အဝဲအဲၣ်ဒိး raise ဝဲဒၣ် tax နီၤ, ဘၣ်ဆၣ်သနာ်က့န့ၣ် တ raise ဝဲဒၣ်လၢ တမၤအါထီၣ်ဝဲဒၣ် tax န့ၣ်လၢ ဟံၣ်ဖိဃီဖိကိးဒူၣ်ဒဲးအဂီၢ်ဘၣ်မးနီၤ. ဒီးခံခါတခါန့ၣ်န့ၣ် အဒိၣ်ဒိၣ်ကတၢၢ်ခဲအံၤန့ၣ်န့ၣ် အဝဲသ့ၣ်ဟီဒ်န့ၣ် အၢၣ်လီၤဝဲဒၣ်လၢ ပ minimum wage န့ၣ် ခဲခဲန့ၣ် ဖးစှၤညါမးနီၤ, လၢပ province န့ၣ် ဖးစှၤညါအဃိန့ၣ် အဝဲသ့ၣ်အဲၣ်ဒိးမၤအါထီၣ်က့ၤဝဲ တုၤလၢ 15 ဘးမးနီၤ. လၢတၢ်သ့ၣ်ညါတဂၤအဖီခိၣ်န့ၣ်န့ၣ် ပဝဲ Saskatchewan ကီၢ်ရ့ၣ်န့ၣ်န့ၣ်မး အဝဲပှၤမၤတၢ်ဖိသ့ၣ်တဖၣ်အဂီၢ်န့ၣ်န့ၣ် အဝဲသ့ၣ်မ့ၢ်စးထီၣ်တၢ်မၤသီသီန့ၣ်န့ၣ် အါတက့ၢ်ဒၣ်လၢ အတၢ်န့ၢ်ဝဲဒၣ် 11 ဘးယါန့ၣ်လီၤမးနီၤ. ဘၣ်ဆၣ်သနာ်က့န့ၣ်ဒီး အဝဲ NDP အီၤဒ်န့ၣ် အဝဲသ့ၣ်တဲဝဲဒၣ်လၢ အၢၣ်လီၤဝဲဒၣ်လၢသးမ့ၢ်န့ၢ်ဘၣ်ဝဲဒၣ် တၢ်ပၢတၢ်ပြးအကတီၢ်လံဘီဒ်န့ၣ် သးကမၤအါထီၣ်က့ၤဝဲဒၣ်ပ minimum wage နီၤ. ဒ်သိးလၢနမ့ၢ်လဲၤဝဲနုာ်လီၤတၢ်မၤတဘျီဃီန့ၣ်န့ၣ် နတၢ်ကန့ၢ်ဝဲဒၣ် 15 dollar နီၤ, 15 dollar ဆူဖီခိၣ်လီၤမးနီၤ. တမ့ၢ်လၢလၢ 15 ဘးဆူဖီလာ်ဘၣ်နီၤ, 15 dollar ဆူဖီလာ်ဘၣ်နီၤ. ဒီးအဝဲသ့ၣ်အဲၣ်ဒိးဒုးအိၣ်ထီၣ်ဝဲဒၣ် အဝဲ တနံၤဒီးတနံၤန့ၣ်န့ၣ် လၢအဝဲ day care တကပၤမးနီၤ, လၢတၢ်ကွၢ်ထွဲဖိဒံဖိသၣ်သ့ၣ်တကပၤန့ၣ် တနံၤတနံၤန့ၣ် အဝဲအဲၣ်ဒိးဒုးအိၣ်ထီၣ်က့ၤဝဲဒၣ် စ့ 25 dollar လၢအဝဲ day care သ့ၣ်တဖၣ်အဂီၢ်မးနီၤ. အဝဲမ့ၢ်အဂ့ၢ်ဒ်လဲၣ် တနံၤဒီးတနံၤ 25 dollar န့ၣ် အခီပညီန့ၣ်မ့ၢ်ဒ်လဲၣ်န့ၣ် အဝဲသ့ၣ် အဝဲပဒိၣ်တဖုအံၤန့ၣ်န့ၣ် အဝဲအဲၣ်ဒိးလၢ ဟံၣ်ဖိဃီဖိလၢ ကွၢ်ဖိတချုးဘၣ်နီၤ, မိၢ်ပၢ်လၢကွၢ်ဖိတချုးဘၣ်သ့ၣ်တဖၣ်အဂီၢ်န့ၣ်န့ၣ် ဒ်သိးတၢ် အတၢ်ဘူးတၢ်လဲလၢကဘၣ်ဟ့ၣ်ဝဲဒၣ်လၢ ပှၤကကွၢ်န့ၢ်အီၤဖိသ့ၣ်တဖၣ်အဂီၢ်န့ၣ်န့ၣ် ကစှၤလီၤဝဲအဂီၢ်န့ၣ်န့ၣ် အဝဲသ့ၣ်ကဟ့ၣ်မၤစၢၤဝဲဒၣ် တနံၤဒီးတနံၤန့ၣ် 25 dollar နီၤ. ဒီးအဝဲသ့ၣ်ကအဲၣ်ဒိးမၤအါထီၣ်က့ၤဝဲဒၣ် ကတ့အါထီၣ်က့ၤဝဲဒၣ် daycare သ့ၣ်တဖၣ် လၢ အဝဲဟံၣ်ဖိဃီဖိသ့ၣ်တဖၣ်အဂီၢ် ဒ်သိးကလဲၤပာ်ဝဲဒၣ်အဖိသ့ၣ်တဖၣ် ဖဲန့ၣ်ကသ့အဂီၢ် ဖဲအဝဲသ့ၣ်လဲၤမၤတၢ်ဆၢကတီၢ်မ့ၢ်နီၤ. အဃိန့ၣ်န့ၣ် ကတ့အါထီၣ်က့ၤဝဲဒၣ် တၢ်သူၣ်ထီၣ်အလီၢ်န့ၣ် ကအိၣ်ဝဲဒၣ် 2200 အတီၢ် အတီၢ်ကအိၣ်ဝဲဒၣ် 2200 တီၢ်ညါမ့ၢ်နီၤ လၢအဝဲပ Saskatchewan ကီၢ်ရ့ၣ်ဒီတဘ့ၣ်အပူၤမ့ၢ်နီၤ. ဒီးလၢဝ့ၢ် Prince Albert အဂီၢ်န့ၣ်နီၤ အဝဲသ့ၣ်အဲၣ်ဒိး တ့အါထီၣ်န့ၢ်က့ၤဝဲဒၣ် တိၤသ့ၣ်တဖၣ် ဒီးတၢ်ဆါဟံၣ်သ့ၣ်တဖၣ်မ့ၢ်နီၤ. မ့ၢ်အဂ့ၢ်ဒ်လဲၣ်လၢ Prince Albert န့ၣ် မ့ၢ်ဝဲဒၣ်ဝ့ၢ်ဆံးဆံးဖိတဖျၢၣ်ဒံးလီၤ. အဃိသတးန့ၣ်န့ၣ် ဘၣ်ဆၣ်သနာ်က့န့ၣ် Prince Albert န့ၣ် ခဲခဲန့ၣ် ဒိၣ်ထီၣ်ဒိၣ်ထီၣ်လီၤမ့ၢ်နီၤ. ဒိၣ်ထီၣ်ဒိၣ်ထီၣ်လီၤ. အဃိသတးန့ၣ် အဝဲအဲၣ်ဒိးတ့ထီၣ်န့ၢ်က့ၤဝဲဒၣ် တိၤသ့ၣ်တဖၣ်မ့ၢ်နီၤ bridge သ့ၣ်တဖၣ် လၢပှၤလၢအအိၣ်ဝဲဒၣ်လၢဝ့ၢ်တဖျၢၣ်န့ၣ်အဂီၢ်, ဒီးတၢ်ဆါဟံၣ်စ့ၢ်ကီး ကမၤဂ့ၤထီၣ်က့ၤဝဲ ဒီးကတ့န့ၢ်က့ၤဝဲတၢ်ဆါဟံၣ်နီၤ, ကတ့အါထီၣ်န့ၢ်ဝဲတၢ်ဆါဟံၣ် ဒီးကမၤဂ့ၤထီၣ်က့ၤဝဲဒၣ် service သ့ၣ်တဖၣ်မ့ၢ်နီၤ, ဒ်သိးပှၤလၢအဆူးအဆါသ့ၣ်တဖၣ်ဒီး သုတဘၣ်ဟဲညါတုၤလၢဝ့ၢ် Regina တဂ့ၤအဂီၢ်မ့ၢ်နီၤ. အဃိန့ၣ်န့ၣ် အဝဲသ့ၣ်ကတ့ထီၣ်န့ၢ်က့ၤဝဲတၢ်ဆါဟံၣ် ဒီးကတ့ဂ့ၤထီၣ်န့ၢ်က့ၤဝဲဒၣ် တိၤသ့ၣ်တဖၣ်မ့ၢ်နီၤ. ဒီးအဂၤတခါန့ၣ် ဘၣ်ဃးဝဲဒၣ်လၢကၠိသ့ၣ်တဖၣ်နီၤ. ဒီး NDP ပဒိၣ်န့ၣ်အိၣ်ဝဲဒၣ်ဒီး အဝဲတၢ်တိာ်ကျဲၤလၢက invest နီၤ, က invest လီၤဝဲဒၣ် စ့ 125 million နီၤ, ကကွဲၢ်လၢ 125 ကကွဲၢ်လၢကမၤစှၤလီၤက့ၤဝဲဒၣ် ပှၤကၠိဖိနီၣ်ဂံၢ်လၢတီၤတတီၤဒီးတတီၤအပူၤမ့ၢ်နီၤ. မ့ၢ်အဂ့ၢ်ဒ်လဲၣ် ခဲခဲန့ၣ် ခီဖျိလၢတၢ်ဆူးတၢ်ဆါ COVID-19 အဖီခိၣ်န့ၣ်န့ၣ် တအဲၣ်ဒိးဝဲဒၣ်လၢပှၤကၠိဖိသ့ၣ်တဖၣ်ကဘၣ်အိၣ်ဝဲဒၣ်လၢတီၤတဖျၢၣ်အပူၤန့ၣ် ကဘၣ်အိၣ်ဝဲဒၣ်ဒီဒူၣ်ဒီထၢဘၣ်မ့ၢ် ကဘၣ်မ့ၢ်ဝဲဒၣ်ပှၤစှၤစှၤဖိလီၤဒီး အဝဲသ့ၣ်ကဘၣ် maintain နီၤ, ကဘၣ်အိၣ်ဝဲဒၣ်ဒီး တၢ်ဒ့စၢၤလၢမ့ၢ်ဝဲဒၣ် 2 meter နီၤ, ကဘၣ်အိၣ်ကၠီၤစုလီၤအသး 2 meter မ့ၢ် မ့ၢ်အဂ့ၢ်ဒ်လဲၣ် တအဲၣ်ဒိးဝဲဒၣ်လၢတၢ်ဆူးတၢ်ဆါသ့ၣ်တဖၣ်န့ၣ် ကပြါအါထီၣ်ဘၣ်နီၤ. ဒီးဖဲဖဲန့ၣ်န့ၣ် အဝဲကမၤစှၤလီၤပှၤကၠိဖိနီၣ်ဂံၢ်လၢတီၤတတီၤဒီးတတီၤ ဒီးဖဲဖဲန့ၣ်န့ၣ် ကဃုအါထီၣ်က့ၤဝဲဒၣ်ကၠိသရၣ် ဒီးပှၤလၢအဟဲလီၤဝဲဒၣ် training သ့ၣ်တဖၣ်မ့ၢ်နီၤ, လၢကသိၣ်လိက့ၤဝဲဒၣ်ဖိဒံဖိသၣ်သ့ၣ်တဖၣ် ဒ်သိး တၢ်ဆူးတၢ်ဆါသုတဘၣ်တဂ့ၤနီၤ. အဂၤတခါန့ၣ်န့ၣ် အဝဲသ့ၣ်အၢၣ်လီၤတူၢ်လိာ်ဝဲဒၣ်လၢကမၤနီၣ်ကီၢ်ဝဲဒၣ်လၢ စ့ 3 ကကွဲၢ်အတီၢ်ပူၤနီၤ, စ့ 3 million န့ၣ်န့ၣ် အဝဲသ့ၣ်ကမၤဝဲဒၣ်လၢ ကၠိဖိ ကၠိသလၢအဝဲဒၣ် အိၣ်ဝဲဒၣ်လၢ တမ့ၢ်ဝဲဒၣ်လၢအိၣ်ဝဲလၢ city ပူၤတဖၣ်ဘၣ်မ့ၢ်နီၤ, တမ့ၢ်လၢအိၣ်လၢဝ့ၢ်ပူၤသ့ၣ်တဖၣ်ဘၣ်, မ့တမ့ၢ်တခီအိၣ်ဝဲဒၣ်လၢ ဒ်သိး အဝ့ၢ်ဆံးဆံးဖိ မ့တမ့ၢ်ဘၣ်ဃီန့ၣ် သဝီဆံးဆံးဖိသ့ၣ်တဖၣ်အဂီၢ် ဒ်သိးအဝဲသ့ၣ်ကန့ၢ်ဘၣ်ဝဲဒၣ် တၢ်ကူၣ်ဘၣ်ကူၣ်သ့နီၤ, အဝဲ အတၢ်ကူၣ်ဘၣ်ကူၣ်သ့န့ၣ်ကန့ၢ်စ့ၢ်ကီးဒီး ဖဲဖဲန့ၣ်န့ၣ် အဝဲသ့ၣ်က မ့ၢ်လၢကဟံးအါထီၣ် ကဟံးအါထီၣ်ဝဲဒၣ်သရၣ်သ့ၣ်တဖၣ်နီၤ, ဒီးပှၤလၢ အကမ့ၢ်ဝဲဒၣ်ပှၤလၢကဟုကယာ်က့ၤဝဲဒၣ်ဖိသၣ်သ့ၣ်တဖၣ်န့ၣ်န့ၣ် ကဃုအါထီၣ်န့ၢ်က့ၤဝဲတၢ်ဖံးတၢ်မၤ ဒ်သိး ပှၤကၠိဖိလၢအိၣ်ဝဲဒၣ်လၢဝ့ၢ်သဝီဆံးဆံးဖိသ့ၣ်တဖၣ်န့ၣ်န့ၣ် သုတဘၣ်ဟဲဝဲဒၣ်လၢ အဝဲဝ့ၢ်ဖးဒိၣ်လၢကဟဲထီၣ်ကၠိအဂီၢ်လၢၤဘၣ်မ့ၢ်နီၤ. မ့ၢ်အဂ့ၢ်ဒ်လဲၣ် အဝဲသ့ၣ်ကဃုန့ၢ်ဝဲကျဲ လၢကန့ၢ်ဘၣ်ဝဲဒၣ် ကမၤစၢၤဘၣ်ဝဲဒၣ်သဝီဖိသ့ၣ်တဖၣ်လၢကထီၣ်ဘၣ်ကၠိလၢကစၢ်ဒၣ်ဝဲအသဝီပူၤနီၤမ့ၢ်နီၤ. ခဲအံၤခါန့ၣ် ဘၣ်ဃးဝဲဒၣ်လၢ အဝဲသ့ၣ်တဲဝဲဒၣ်လၢအလီၤတူာ်လၢ တဲဝဲဒၣ်လၢ တၢ်မ့ၢ်န့ၢ်ဘၣ်ဝဲဒၣ် အဝဲ government နီၤ, တၢ်မ့ၢ်လၢတၢ်ဃုထၢလၢဘျီညါအံၤ တၢ်မ့ၢ်န့ၢ်ဘၣ်ဝဲဒၣ် တၢ်စိတၢ်ကမီၤလၢတၢ်ကဘၣ်ဆှၢ ပဆှၢဝဲဒၣ် ပ Saskatchewan ကီၢ်ရ့ၣ်န့ၣ်န့ၣ် အဝဲအဲၣ်ဒိးနီၤ တဲန့ၢ်ခဲဒၣ်လၢ ဖဲလၢ ပဒိၣ်ပပှၢ်မဲာ်ညါနီၤ လၢ legislation ပတီၢ်နီၤ, အဝဲသ့ၣ်ကတဲန့ၢ်ခဲဒၣ်လၢပိာ်မုၣ်သ့ၣ်တဖၣ်အဂီၢ် ဒ်သိး အဝဲသ့ၣ်အတၢ်ဖံးတၢ်မၤန့ၣ်န့ၣ် က နလၢကထဲသိးတုၤသိးလိာ်အသးဒီးပိာ်ခွါသ့ၣ်တဖၣ်နီၤ, ဒ်သိးပှၤဟ့ၣ်အီၤကျိၣ်စ့န့ၣ်န့ၣ် ကထဲသိးတုၤသိးလိာ်အသးဒီးပိာ်ခွါသ့ၣ်တဖၣ် ဒီးအတၢ် ပိာ်ခွါသ့ၣ်တဖၣ်သုတမၤန့ၢ်စ့အါန့ၢ်ဒံးပိာ်မုၣ်သ့ၣ်တဖၣ် ခီဖျိလၢတၢ်ဖံးတၢ်မၤ တၢ်မၤအီၤဒ်ပိာ်မုၣ်သ့ၣ်တဖၣ် မ့ၢ်မၤတၢ်တုၤသိးဒီးပိာ်ခွါဘၣ်ဆၣ်သနာ်က့န့ၣ် အတၢ်မၤန့ၣ် အန့ၢ်စ့စှၤအဃိန့ၣ်န့ၣ် အဝဲသ့ၣ်ကတဲန့ၢ်ခဲဒၣ်ဝဲလၢပိာ်မုၣ်သ့ၣ်တဖၣ်အဂီၢ်နီၤ, တဲန့ၢ်ခဲလၢပိာ်မုၣ်သ့ၣ်တဖၣ်အဂီၢ်ဒီး အဂၤတခါဟီဒုန့ၣ် အဝဲသ့ၣ်ကအၢၣ်လီၤတူၢ်လိာ်ဝဲဒၣ်လၢတၢ်ဖံးတၢ်မၤနီၤ, လၢတၢ်ဖံးတၢ်မၤလၢ office မ့ၢ်ဂ့ၤ တၢ်ဖံးတၢ်မၤတတီၤဂ့ၤတတီၤဂ့ၤန့ၣ်န့ၣ် ဒ်သိးအဝဲသ့ၣ်အိၣ်ဝဲဒၣ်ဒီး dress code နီၤ, dress code လၢအဝဲ ပ ပိာ်မုၣ်သ့ၣ်တဖၣ် မ့ၢ်လဲၤမၤတၢ်န့ၣ် ကဘၣ်ဒိးဝဲဒၣ် ခီၣ်ဖံးကၠူခံကျါန့ၣ်နီၤ, high heel ကျါန့ၣ်န့ၣ် အဝဲသ့ၣ်န့ၣ် ကမၤဝဲဒ်သိး ပိာ်မုၣ်သ့ၣ်တဖၣ်လၢအတၢ်ဖံးတၢ်မၤအလီၢ်န့ၣ်န့ၣ် ပှၤသုတမၢန့ၢ်ဆူၣ်အဝဲသ့ၣ်ကဘၣ်ဒိးဝဲဒၣ် အဝဲခီၣ်ဖံးကၠူခံဂၤန့ၣ်တဂ့ၤ မ့ၢ်ဂ့ၤဒီး အတၢ်မၤဆါအဝဲသ့ၣ်ခီၣ်ဒ့က့မး, အဝဲသ့ၣ်မ့ၢ်တအဲၣ်ဒိးဒိးဝဲဘၣ်ဆၣ်သနာ်က့ ဘၣ်ဒိးဝဲနီၤမး ခီဖျိလၢတၢ်ဖံးတၢ်မၤအဖီခိၣ်န့ၣ်န့ၣ် အဃိန့ၣ်န့ၣ် အဝဲသ့ၣ်ကဂုာ်ကျဲးစၢးတဲန့ၢ်ခဲဒၣ်လၢပိာ်မုၣ်သ့ၣ်တဖၣ်အဂီၢ် ဒ်သိးလၢတၢ်ဖံးတၢ်မၤအပူၤန့ၣ်န့ၣ် အဝဲသ့ၣ်သုတဘၣ်ဒိးဝဲဒၣ် ခီၣ်ဖံးကၠူခံလၢကမၤဆါအဝဲသ့ၣ်အခီၣ်ဒ့တဂ့ၤမးနီၤ. မ့ၢ်ဂ့ၤဒီးလၢပဒိးခီၣ်ဖံးကၠူခံမ့ၢ်ယံာ်တလၢလီၤဒ်န့ၣ် ပခီၣ်န့ၣ်က့လီၤဘှံးယံာ်လီၤမးနီၤ, ပဟးဒီးတကဲလၢၤက့ဘၣ်, ခီၣ်ဒ့ဒီးဆါယံာ်မးနီၤ. ပမ့ၢ်ဘၣ်က့ၤကွၢ်ကဒါက့ၤဝဲဒၣ်လၢပဖါတံၢ်ခံဖုအံၤန့ၣ်နီၤ, အတၢ်အ promise သ့ၣ်တဖၣ်မးနီၤ, အတၢ်အၢၣ်လီၤသ့ၣ်တဖၣ်အံၤန့ၣ်န့ၣ် တဖုဒီးတဖုန့ၣ် တၢ်တဒ်သိးလိာ်သးဘၣ်နီၤ, တဖုတဖုန့ၣ် အဲၣ်ဒိးမၤဂ့ၤထီၣ်တၢ်လၢအကစၢ်ကျိၤအကျဲဒၣ်ဝဲလီၤနီၤ. ဒီးလၢအဝဲ တဖုဒီးတဖုန့ၣ် အတၢ်ထံၣ်ဝဲဒၣ်လၢကမျၢၢ်သ့ၣ်တဖၣ်အဂီၢ်န့ၣ်န့ၣ် တဒ်သိးလိာ်အသးဘၣ်မးနီၤ. ဒီးပသ့ၣ်ညါဘၣ်လီၤခဲခဲအံၤန့ၣ်န့ၣ် ခီဖျိလၢအဝဲ COVID-19 အဃိန့ၣ်န့ၣ် Saskatchewan အဖါတံၢ်န့ၣ် မ့ၢ်တ့ၢ်ဝဲဒၣ်ပပဒိၣ်တဖုလၢပၢဆှၢတ့ၢ်ပှၤအဃိန့ၣ်န့ၣ် အဝဲသ့ၣ်န့ၣ်န့ၣ် ပာ်လီၤအသးလၢယသိးမး သးဝဲန့ၣ် သး ဒ်လဲၣ် ခီဖျိလၢသးပဒိၣ်တဖုန့ၣ်န့ၣ် အတၢ်ဟူးတၢ်ဂဲၤလၢအချ့နီၤ, အိၣ်ဒီးတၢ်ဟူးတၢ်ဂဲၤလၢအချ့လၢကတြီကွံာ်ဝဲဒၣ် COVID-19 တၢ်ဆူးတၢ်ဆါအဃိသတးန့ၣ်န့ၣ်နီၤ, ပတၢ်ဆူးတၢ်ဆါလၢပဝဲပကီၢ်ရ့ၣ်ပူၤန့ၣ်န့ၣ် ဖးစှၤညါနီၤ. ဘၣ်ဆၣ်သနာ်က့န့ၣ်ဒီး ခဲခဲန့ၣ် ပက့ၤထံၣ်ဘၣ်လၢက့ၤအါထီၣ်ကဒါက့ၤလံမးနီၤ, တမ့ၢ်လၢလၢအစှၤလၢဒ်အညါအဃိန့ၣ်န့ၣ် အဝဲသ့ၣ်န့ၣ်န့ၣ် တဲဝဲဒၣ်လၢခီဖျိလၢသးဝဲသး government န့ၣ် အတၢ်ဂ့ၤမးနီၤ. မ့မ့ၢ်လၢ NDP တခီဒ်န့ၣ် အဝဲထံၣ်ဝဲတမံၤမးနီၤ, ထံၣ်ဝဲဒၣ်လၢတမ့ၢ်ဝဲဒၣ်လၢ အဝဲပဒိၣ် Saskatchewan ပဒိၣ်တဖုအံၤနီၤ, Scott Moe ဒီးအပဒိၣ်တဖုအံၤန့ၣ်န့ၣ် အတၢ်မၤ အတၢ်လဲၣ် အတၢ် quick respond to အဝဲ COVID-19 ဘၣ်မးနီၤ. အဝဲသ့ၣ်န့ၣ်န့ၣ် ကတြီဆၢက့ၤဝဲဒၣ် COVID-19 ဒ်လဲၣ်ဒ်လဲၣ်န့ၣ်န့ၣ် တအိၣ်ဝဲဒၣ်လၢပဒိၣ်သ့ၣ်တဖၣ်အံၤအစုပူၤဘၣ်. မ့မ့ၢ်တခီန့ၣ် အဝဲသ့ၣ်ဟ့ၣ်ဝဲဒၣ် တၢ်ဂံၢ်တၢ်ဘါဒီးအဝဲ credit သ့ၣ်တဖၣ်လၢ ကမျၢၢ်လၢအိၣ်ဝဲဒၣ်လၢ Saskatchewan အပူၤ ခီဖျိလၢအဝဲသ့ၣ်လူၤပိာ်ဝဲဒၣ်တၢ်သိၣ်တၢ်သီသ့ၣ်တဖၣ်အခံဒီး ဒ်သိးတၢ်ဆါသုသ့ၣ်တဖၣ်န့ၣ် သုတပြါထီၣ်တဂ့ၤအဂီၢ်န့ၣ် အဝဲ ဒ်အဝဲပကီၢ်ဒီတဘ့ၣ်အိၣ်ဝဲဒၣ်ဒီး တၢ်သိၣ်တၢ်သီတၢ်ဘျၢအသိးန့ၣ်န့ၣ် အဝဲသ့ၣ်လူၤပိာ်ထွဲဝဲဂ့ၤဂ့ၤဘၣ်ဘၣ်အဃိသတးန့ၣ်န့ၣ် ပတၢ်ဆူးတၢ်ဆါလၢပကီၢ်ရ့ၣ်ပူၤန့ၣ် အနီၣ်ဂံၢ်စှၤန့ၢ်ဒံးကီၢ်ရ့ၣ်လၢအဂၤသ့ၣ်တဖၣ် အဝဲအံၤန့ၣ်မ့ၢ်ဝဲဒၣ်ပဒိၣ်ခံဖုလၢ အဲၣ်ဒိးဆၢထၢၣ်ဒီး မၤတၢ်လၢပ Saskatchewan နီၤ, Saskatchewan ကီၢ်ရ့ၣ်အဂီၢ်မ့ၢ်နီၤ. ဒီးတၢ်တခံဖုန့ၣ် အဝဲသ့ၣ်ခဲခဲအံၤန့ၣ်န့ၣ် တဂၤဒီးတဂၤန့ၣ်န့ၣ် အိၣ်ဝဲဒၣ်ဒီး debate နီၤ, အဝဲသ့ၣ်လၢ ဖဲလဲၣ်တဖုလၢအကမၤဂ့ၤထီၣ်ဝဲဒၣ် Saskatchewan လဲၣ်, ဒီးဖဲလဲၣ်တဖု ကမၤဂ့ၤထီၣ် Saskatchewan လဲၣ်မ့ၢ်နီၤ. ခဲအံၤန့ၣ်န့ၣ် ပဒိၣ်ခံဖုအံၤန့ၣ်န့ၣ် အဝဲသ့ၣ်လဲၤသကိးတၢ်သဃဲသဃဲလီၤနီၤ. ပှၤစဲးအီၤန့ၣ် အိၣ်အါကတၢၢ်လီၤမ့ၢ်နီၤ. တၢ်ခံဖုအံၤန့ၣ် မ့မ့ၢ်လၢ အဝဲ party အဂၤသ့ၣ်တဖၣ်န့ၣ်န့ၣ် အဝဲသ့ၣ် ပတနၢ်ဟူအဂ့ၢ်အကျိၤနီတမံၤဘၣ်နီၤ. ပတထံၣ်စ့ၢ်ကီးအတၢ်ဟူးတၢ်ဂဲၤ အိၣ်အါအါနီတမံၤဘၣ်မ့ၢ်နီၤ. အဃိန့ၣ်န့ၣ် တၢ်တခံဖုအံၤန့ၣ်န့ၣ် ပကဘၣ်အိၣ်ခိးကွၢ်လၢ်ဂ့ၤလီၤ ဖဲလဲၣ်တဖုလဲၣ်ကနၢၤလဲၣ်လီၤမ့ၢ်နီၤ. ဒီးအဝဲ လၢတၢ်ဃုထၢတဘျီညါအံၤအဂီၢ်န့ၣ်နီၤ အဝဲသုဃုထၢကျဲန့ၣ်အိၣ်ဝဲဒၣ် ပှၤသုဃုထၢပှၤကညီန့ၣ် သု ကျဲအိၣ်သၢဘိမ့ၢ်နီၤ. ကျဲလၢတၢ်ဃုထၢအဂီၢ်န့ၣ်န့ၣ် အိၣ်ဝဲဒၣ်သၢဘိနီၤ. တၢတဘိန့ၣ်န့ၣ် အဝဲနဃုထၢဝဲဒၣ် ပှၤလၢ ပဒိၣ်တဖုလၢကတီခိၣ်ရိၣ်မဲနၤန့ၣ် နဃုထၢအီၤသ့လၢ online နီၤ. Online န့ၣ် နဘၣ်လဲၤလၢ election.sask.ca/voters/registrations/ နီၤ. အဝဲန့ၣ်န့ၣ်လၢ online တပၤနီၤ. မ့မ့ၢ်သုမ့ၢ်အဲၣ်ဒိး vote လၢ mail နီၤ, လၢသုမ့ၢ်အဲၣ်ဒိးဆှၢဂီၤလၢ mailbox အပူၤဟီဒ်န့ၣ် သုဘၣ် download န့ၢ်ဝဲဒၣ် အဝဲ အလံာ်တခါနီၤ, လံာ်လၢကဘၣ်တၢ်ဖျံးလီၤန့ၣ်န့ၣ် ကိးဝဲဒၣ်လၢ election.sask.ca နီၤ. မ့တမ့ၢ်ဘၣ်ဟီဒ်န့ၣ် ကျဲသၢဘိတဘိဟီဒ်န့ၣ်န့ၣ် သု vote အီၤလၢ phone ပူၤန့ၣ်မ့ၢ်နီၤ, သုကိးအီၤလၢ phone နီၤ, သုကိးလၢ phone ဘျီန့ၣ် သု vote အီၤ အ phone နီၣ်ဂံၢ်အီၤဒ်န့ၣ်မ့ၢ်ဝဲဒၣ် 1-877-958-6683 နီၤ, ကိး phone နီၣ်ဂံၢ်ဒီး အဝဲသ့ၣ်ကတဲပျးသုမ့ၢ်နီၤ. ဒီးပှၤတနီၤနီၤဒုး အဲၣ်ဒိး vote တၢ် ဘၣ်ဆၣ်သနာ်က့န့ၣ်ဒီး အဝဲ အဲၣ်ဒိးဆှံဝဲဒၣ်တၢ်ဃုထၢ ဘၣ်ဆၣ်သနာ်က့န့ၣ်ဒီး မၤဝဲတဘၣ်ဘၣ်နီၤ. သုမၤမ့ၢ်တဘၣ်ဘၣ်န့ၣ်န့ၣ် သုကိးကျၢၤယၤသ့နီၤ, သုကိးကျၢၤယၤသ့ မ့တမ့ၢ်ဘၣ်ကိးကျၢၤဝဲဒၣ် community ခိၣ်နၢ်တဂၤဂၤ, မ့တမ့ၢ်ဘၣ်ဟီဒုန့ၣ် လၢပှၤလၢအကဃ့တၢ်လၢသုဟီၣ်ကဝီၤပူၤနီၤ, လၢအမ့ၢ်ဝဲဒၣ် candidate ပှၤလၢအဒိးဃုထၢထီၣ်လီၤအသးလၢ candidate လၢလီၢ်ကဝီၤသ့ၣ်တဖၣ်န့ၣ်န့ၣ်နီၤ, MLA ဂ့ၤ မ့တမ့ၢ်ဘၣ်ဟီဒု အဝဲလၢ အဝဲ Zaska Party ဂ့ၤ မ့တမ့ၢ်ဘၣ်ဟီဒု NDP ဂ့ၤန့ၣ်န့ၣ် ပှၤလၢအဒိးဃုထၢသးသ့ၣ်တဖၣ်န့ၣ်န့ၣ် အဝဲသုကိးအီၤသ့မ့ၢ်နီၤ, သုကိးသုဃ့အီၤတၢ်မၤစၢၤသ့မ့ၢ်နီၤ. ဒီး အဝဲ လံာ်လံာ်တဘ့ၣ်အံၤန့ၣ်နီၤ ပျးဝဲဒၣ်ကျဲသၢဘိလၢသု အဝဲသုဒိးတၢ်ဃုထၢနီၤ, သုဃုထၢတၢ်တဘျီညါအံၤ ကသ့အဂီၢ်န့ၣ်န့ၣ် ကျဲသၢဘိအံၤန့ၣ်န့ၣ် လံာ်တဘ့ၣ်ဟီဒုန့ၣ် ယကဆှၢလီၤနီၤ, ယကဆှၢလီၤလၢအဝဲပ Facebook page နီၤ. ပအဝဲပဒိၣ်ခံဖုန့ၣ် ဒိးဃုထၢအသးနီၤ လၢကပၢဘၣ်ဝဲဒၣ် Saskatchewan ကီၢ်ရ့ၣ်အဃိန့ၣ် ပဝဲစ့ၢ်ကီးနီၤ ပပှၤတဝၢစ့ၢ်ကီး ပအဲၣ်ဒိးဝဲဒၣ်လၢ ပပှၤကညီဖိသ့ၣ်တဖၣ်လၢအအိၣ်ဝဲဒၣ်လၢ ကီၢ်ရ့ၣ်နီၤ Saskatchewan ကီၢ်ရ့ၣ်အပူၤသ့ၣ်တဖၣ်န့ၣ်န့ၣ် အဝဲသ့ၣ်ကဃုထၢစ့ၢ်ကီးတၢ်မ့ၢ်နီၤ, ဃုထၢဝဲဒၣ်ပဒိၣ်တဖုလၢသုစဲးအီၤနီၤ, သုဘၣ်သးအတၢ်ထံၣ်ဒီး အတၢ်ပာ်သူၣ်ပာ်သးသ့ၣ်တဖၣ်မ့ၢ်နီၤ, အဝဲ တမ့ၢ်လၢယကမၢန့ၢ်ဆူၣ်သုလၢသုက vote ဝဲဒၣ်ပှၤတဖုအံၤ ဒီးပှၤတဖုအံၤဘၣ်နီၤ, ကွၢ်လၢသုကစၢ်ဒၣ်ဝဲသုတၢ်ဘၣ်သး ဒီးဂ့ၤလၢသုဂီၢ်ဖဲလဲၣ်တဖုလဲၣ်န့ၣ်န့ၣ် သုဒိးဃုထၢအီၤသ့လီၤမ့ၢ်နီၤ. အဝဲန့ၣ်န့ၣ်အိၣ်ဒၣ်လၢသုစုပူၤလီၤမ့ၢ်နီၤ, တလိၣ်လၢပမၢန့ၢ်ဆူၣ်သုနီတဂၤဘၣ်. ဘၣ်ဆၣ်သနာ်က့န့ၣ်ဒီး သုဃုထၢတၢ်တဘျီညါအံၤန့ၣ် သုဃုထၢမ့ၢ်တဘၣ်ဘၣ်ဟီဒုန့ၣ် အဝဲ တဘၣ်လိာ်ကိၢ်လၢ သုမၤတသ့ဘၣ်တဂ့ၤနီၤ, သုကိးပှၤ ဒီးသုဃ့တၢ်မၤစၢၤန့ၣ်န့ၣ်လီၤမ့ၢ်နီၤ. Community leader တဂၤဂၤန့ၣ် သုကိးဒီးသုဃ့တၢ်မၤစၢၤန့ၣ်န့ၣ်လီၤနီၤ. အဝဲအံၤန့ၣ်မ့ၢ်ဝဲဒၣ် ယတၢ်ဒုးသ့ၣ်ညါဝဲဒၣ်လၢတဟါညါအံၤလီၤမ့ၢ်နီၤ. ဒီးအဝဲ ယတဲဒၣ်မ့ၢ်တရှဲနီၤ တၢ်ဂ့ၢ်တၢ်ကျိၤတခါခါမ့ၢ်တရှဲဘၣ်လၢသုဂီၢ်ဒီး မ့တမ့ၢ်ဘၣ်ဟီန့ၣ် သုအဲၣ်ဒိးသ့ၣ်ညါအါထီၣ်တၢ်ဂ့ၢ်တၢ်ကျိၤန့ၣ်န့ၣ်နီၤ သု ဆဲးကျိးဒီးယၤသ့နီၤ, ဆဲးကျိးဒီးယၤဒီးယကတဲပၠးအါထီၣ်က့ၤသုနီၤ, ဘၣ်ဃးလၢတၢ်ဂ့ၢ်တၢ်ကျိၤ အဝဲသ့ၣ်ဟီဒုန့ၣ် အဝဲပဒိၣ်ခံဖုန့ၣ် အဝဲသ့ၣ်အတၢ် အ promise န့ၣ်နီၤ အတၢ်အၢၣ်လီၤန့ၣ် အိၣ်ဝဲဒၣ်ဒီဒူၣ်ဒီထၢညါ, ဘၣ်ဆၣ်သနာ်က့န့ၣ် ယက့ၤ summarize က့ၤန့ၢ်သုလၢ ယက့ၤမၤန့ၢ်က့ၤသုလၢအဖုၣ်လီၤမ့ၢ်နီၤ. အဃိန့ၣ်န့ၣ် သုမ့ၢ်အဲၣ်ဒိးသ့ၣ်ညါအါထီၣ်က့ၤလၢ detail တခီဒုန့ၣ် သု contact ဒီးယၤနီၤ, သုကိး ခီယၤ phone ဒီး ယတဲပၠးအါထီၣ်န့ၢ်က့ၤသုသ့လီၤမ့ၢ်နီၤ. အဃိန့ၣ်န့ၣ် အဝဲတဘၣ်သးဆံး ဒီးတဘၣ်ပျံၤလၢသုကဃ့ပှၤတၢ်မၤစၢၤဂ့ၤဂ့ၤ သုကတဲသကိးတၢ်ဒီးပှၤတဂ့ၤမ့ၢ်နီၤ. တၢ်ဘျုးတၢ်ဖှိၣ်နီၤ, ကစၢ်ယွၤဆိၣ်ဂ့ၤသုကိးဒံနီၢ်ဂၤဒဲးတက့ၢ်.